ကဲ ဟါလၢအဂ့ၤ နံၤလၢအဂ့ၤ ဂီၤလၢအဂ့ၤ ကိးဂၤဒဲး ထံၣ်လိာ်သး အသီတဘျီနီၤ ဒီးယၤလၢ Karen Knowledge Talk Channel တနံၤညါအံၤန့ၣ်လီၤ အဝဲ ယကတဲ တၢ်ကစီၣ်တဟါညါအံၤ တဲမတၤလၢညါ တဲလဲၤတဲက့ၤဘၣ်တဲကဒီးဒီး Donald Trump လီၤ. အကဲ Iran အံၣ်စရ့လးတၢ်ဒုးတၢ်ဂ့ၢ်ပိာ်ထွဲနီၤ လၢပမၤန့ၢ်ဝဲဒၣ်တနံၤညါအံၤ ဒီးပကတဲဝဲဒၣ်ခဲခဲအံၤ တၢ်တဲညံလိာ်သးတၢ်ဂ့ၢ်ဘၣ်ဃးလၢ အမဲရကၤလဲၤခးဝဲဒၣ် Fordow အအံၤမ့ၢ်နီၤ nuclear တၢ်လီၢ်တတီၤအံၤန့ၣ် ဟးဂီၤဧါ တဟးဂီၤဧါ မ့ၢ်ဟးဂီၤဆံးအါလဲၣ်န့ၣ် ပကတဲတ့ၢ်မးလၢတၢ်အုၣ်ကီၤသးလီၤတံၢ်လီၤဆဲးဒုးအိၣ်ဒုးတအိၣ်ဘၣ်နီၤ. သနာ်က့ဒီးဖဲလၢပမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤ update သး န့ၣ်သမျးဟီဒ်န့ၣ် ပကတဲန့ၢ်လိာ်သးမ့ၢ်နီၤ. ဘၣ်မနုၤအဃိလဲၣ်နီၤ ဒ်သိးပတဲသးမဟါကၢန့ၣ် အဝဲ DIA နီၤ ကိးဝဲဒၣ်လၢ US နီၤ Central Command အသုးလၢအဟံးမူဒါအိၣ်ဝဲဒၣ်လၢ Middle East ပကိးဝဲဒၣ်လၢ US Central Command မ့ၢ်နီၤ. ဒီးကဲဝဲဒၣ် Defense Intelligence Agency မ့ၢ်နီၤ မ့ၢ်ဝဲဒၣ်တၢ်ကစီၣ်ပှၤဟံးဃုတၢ်ကစီၣ်မနုၤမတၤမ့ၢ်နီၤ. ဒီးတမ့ၢ်ပှၤဂၤဘၣ် အမဲရကၤလီၤ Pentagon မ့ၢ်နီၤ. ဒီးအဝဲ ဖဲမဟါကအုပတဲလိာ်သးသုသ့ၣ်နီၣ်ထီၣ်ဒဲးလၢဘၣ်ဃးဝဲဒၣ်လၢ CNN တၢ်ကစီၣ်ပာ်ဖျါဝဲဒၣ်မ့ၢ်ဂ့ၤ New York Times မ့ၢ်ဂ့ၤ ဒီးပှၤတရၢအံၤဟီဒု ဒ်သိးပတဲ CNN တၢ်ကစီၣ်မ့ၢ်ဂ့ၤ New York Times မ့ၢ်ဂ့ၤ Al Jazeera မ့ၢ်ဂ့ၤ ဒီးဟဲဖျိးလီၤဒီဒူၣ်ညါခဲခဲ ဘၣ်မနုၤဃိလဲၣ် ခီဖျိသးလၢတၢ်ခူသူၣ်တခါအံၤန့ၣ် အ leak မ့ၢ်နီၤ တၢ်ခူသူၣ်တခါအံၤန့ၣ် အဝဲထူၣ်ဖျဲးထီၣ် အဝဲအနီၢ်ကီၢ်န့ၣ် အတဘၣ်ဖျါထီၣ်ဘၣ်မ့ၢ်နီၤ အတဘၣ်ဖျါထီၣ်ဘၣ် ဘၣ်ဆၣ်သနာ်က့န့ၣ် အဖျါထီၣ် အကဲတၢ်ခူသူၣ်အိၣ်ဖျါထီၣ်အဃိသတးန့ၣ် ခဲခဲန့ၣ် အဝဲပာ်ဒ့ၣ်ပာ်ကမၣ်လိာ်သး တဲညံလိာ်သးနီၤ ဒ်န့ၣ် အမဲရကၤကဒဲကဒဲခဲခဲန့ၣ် ဒီးဖဲအံၤယကဒုးနဲၣ်ဝဲဒၣ်တစဲးဖိ အကဲဝဲဒၣ် US military strike on three of Iran ဖဲလၢအဝဲအမဲရကၤလဲၤခးဝဲဒၣ် Iran အ nuclear သၢတီၤလၢ ခီပညီအဘၣ်ဒိဆံးအါလဲၣ် အဝဲသ့ၣ်လၢ ပကတဲဝဲဒၣ်လၢ DIA assessment မ့ၢ်နီၤ အတၢ်ပာ်ဖျါန့ၣ် ဟဲထီၣ်ဝဲဒၣ်လၢ အတဟးဂီၤဝဲဒၣ်ခဲလၢာ်ခဲဆ့ဒ်သိးလၢ Donald Trump တဲဝဲအသိးဘၣ်. အန့ၣ်န့ၣ် DIA လၢပတဲဝဲဒၣ် Defense Intelligence Agency လၢအမဲရကၤတဲဖျါဝဲဒၣ်န့ၣ်လီၤ. နီၢ်တဲဖျါဝဲဒၣ်န့ၣ်လီၤ. အအံၤဟီဒုဒီး ပတဲတ့ၢ်မးလၢ DIA အဖှဲး ဒီးမ့မ့ၢ်လၢ ကီၢ်ခိၣ်အဖှဲးအီၤဒုန့ၣ် တဲဝဲဒၣ်လၢ အဝဲဒၣ်တၢ်ခူသူၣ်တခါအံၤန့ၣ် တဘၣ်အိၣ်ဖျါဘၣ်နီၤ. ခီပညီမ့ၢ်အမ့ၢ်ဧါ တမ့ၢ်ဧါဒုန့ၣ် အတတဲဝဲဒၣ်လၢအဂ့ၢ်ကျိၤနီတဂၤဘၣ်. တတဲဝဲဒၣ်လၢအမ့ၢ်ဘၣ် ဒီးတတဲစ့ၢ်ကီးဝဲဒၣ်လၢအတမ့ၢ်ဘၣ်. ဘၣ်ဆၣ်သနာ်က့ဒီး ခဲခဲအံၤ ပတဲတ့ၢ်မးလၢ ဒ်သိးလၢ Donald Trump မ့ၢ်ဂ့ၤ ကီၢ်ခိၣ်ခံမ့ၢ်ဂ့ၤ ဒီးမ့ၢ်အ defense အခိၣ်မ့ၢ်ဂ့ၤ ကွၢ်လၢမနုၤထံၣ်ညီနုၢ်ဝဲဒၣ်တဖှဲးန့ၣ်န့ၣ်ဒီး ပှၤဟ့ၣ်တၢ်ကစီၣ်ဂၤန့ၣ်မ့ၢ်ဂ့ၤမ့ၢ်နီၤ လၢတၢ်ပိာ်မုၣ်ဂၤမ့ၢ်ဂ့ၤန့ၣ် တဲဝဲဒၣ်လၢ အဝဲအံၤမ့ၢ်ဝဲဒၣ်တၢ်ကမၣ်ဖးဒိၣ်ညါလၢ နကဘၣ်ဃုထံၣ်ဝဲဒၣ်ပှၤတဂၤလၢအဒုးထူၣ်ဖျဲးထီၣ်ဝဲဒၣ်တၢ်ခူသူၣ်တခါအံၤန့ၣ် နကဘၣ်စံၣ်ညီၣ်အီၤ တၢ်ကဘၣ်သမံသမိးမူနီၢ်န့ၣ်လီၤ. ကဲဝဲဒၣ်လၢ ခီပညီတဂၤတဂၤန့ၣ် တဲဝဲဒၣ်တဖျါသးဒ်သိးလၢ မ့ၢ်မတဂၤလၢမၤဖျါထီၣ်ဝဲဒၣ်တၢ်ခူသူၣ်တခါအံၤန့ၣ်လဲၣ်. ဒီးပကတဲဝဲဒၣ် CNN တၢ်ကစီၣ်မ့ၢ်ဂ့ၤ New York Times မ့ၢ်ဂ့ၤ ဒီး Al Jazeera မ့ၢ်ဂ့ၤ တၢ်ကစီၣ်အဂၤလၢမ့ၢ်ဂ့ၤဒီး တဲဝဲဒၣ်ခဲခဲအံၤန့ၣ် အဝဲသ့ၣ်အီၤဒ်န့ၣ် န့ၢ်ဘၣ်ဝဲဒၣ်ခီဖျိသးလၢ DIA န့ၣ်လီၤ. တမ့ၢ်လၢအဝဲသ့ၣ်အိၣ်ဒီးကၢ်တဲဝဲတမ့ၢ်စ့ၢ်ကီးဘၣ် ခီဖျိသးလၢ DIA အတၢ်ခူသူၣ်တၢ်ကစီၣ်တခါအံၤန့ၣ် ထူၣ်ဖျဲးထီၣ်ဘျီဒီး တၢ်နသ့ၣ်ညါလၢပှၤမ့မ့ၢ်ပှၤမၤတၢ်ကစီၣ်ဖိဒီး အဝဲသ့ၣ်ကဘၣ်ဟးဃုတၢ်ကစီၣ်လီၤမ့ၢ်ဧါ. မ့ၢ်ထံၣ်ဒီးမ့ၢ်န့ၢ်ဝဲဒၣ် အဝဲသ့ၣ်ကတဲဝဲဒၣ်လီၤမ့ၢ်နီၤ. ဒီးခဲခဲအံၤဒုဒီး Donald Trump အီၤဒုဒီးတဲဝဲဒၣ် CNN တၢ်ကစီၣ် fake news နီၤ အဝဲ New York Times တၢ်ကစီၣ် fake news နီၤ တၢ်ကစီၣ်အဘျၣ် တၢ်ကစီၣ်အတူး ပှၤကတဲဝဲသ့ၣ်သိးပှၤတဲယၤခဲခဲစါန့ၣ်မ့ၢ်နီၤ. အဃိသတးန့ၣ်ဒီး ပှၤတဲဝဲသ့ၣ်န့ၣ် အဝဲသ့ၣ်အီၤဒုဒီး လဲၤန့ၢ်ကဒီးဝဲဒၣ်လၢ DIA နီၤ လၢပကိးဝဲဒၣ် Defense Intelligence Agency အကဲဝဲဒၣ်အမဲရကၤတၢ်န့ၣ်တဆီကဒီးန့ၣ်လီၤ. အဃိန့ၣ်ဒီး ခဲခဲအံၤန့ၣ် တဲဝဲဒၣ်လၢ Donald Trump, Steve Witkoff မ့ၢ်နီၤ, Donald Trump အပှၤလၢအကဲဒၣ်ပှၤမၤထံရူၢ်ကီၢ်သဲး ပှၤကျဲၤတၢ်ဒုးတၢ်ယၤလၢ Middle East တဂၤမ့ၢ်နီၤ, အနီၢ်ပလူးကူးပလူးကူးဖိဂၤန့ၣ်, ဒီးတမ့ၢ်ထဲကျဲၤဝဲဒၣ် Middle East ဘၣ် Ukraine Russia န့ၣ် ကျဲၤနထံၣ်လီၤ အဝဲလဲၤညီနုၢ်လဲၤတိၢ်ကီၢ်သးဒီး Putin လဲၤနိးဆဲးလီၤသး, အဝဲဆၢထၢၣ်အိၣ်ခိး Putin ပကိးဝဲဒၣ် Steve Witkoff ဂၤန့ၣ်မ့ၢ်နီၤ, အဝဲတဲစ့ၢ်ကီးဝဲဒၣ်လၢဘၣ်ဃုသ့ၣ်ညါမူနီၢ် မ့ၢ်မတဂၤလဲၣ်လၢအမၤထူၣ်ဖျဲးဝဲဒၣ်တၢ်ခူသူၣ်တခါအံၤနီၤ, အနီၢ်ကီၢ်န့ၣ် ဟီဒုန့ၣ် အဒိနီၤ တၢ်လၢပှၤကမျၢၢ်ဖိဘၣ်သးသ့ၣ်ညါန့ၣ် ကဲ အဝဲဒၣ်မ့ၢ်အဘၣ်ဂ့ၤဖဲလဲၣ်ခါလဲၣ်, အဘၣ်ဂ့ၤဝဲဒၣ်လၢ DIA assessment မ့ၢ်အဘၣ်ဝဲဒၣ်လၢ Donald Trump assessment ဃီလဲၣ်, ခဲခဲအံၤဒုးဘၣ်သ့ၣ်ပှၤအါဂၤန့ၣ် ကအိၣ်ခိးကွၢ်ဝဲဒၣ်လၢဘၣ်သးသ့ၣ်ညါမ့ၢ်အစၢန့ၣ် မ့ၢ်အမ့ၢ်အတီဖဲလဲၣ်ခါလဲၣ် အလံၣ်တၢ်ဖဲလဲၣ်တဂၤလဲၣ်မ့ၢ်ဧါ, ဘၣ်ဆၣ်လၢဟီဒုန့ၣ် မ့ၢ် DIA တၢ်ကစီၣ်လၢအဝဲဒၣ်တၢ်ခူသူၣ်အိၣ်ဖျါထီၣ်န့ၣ် မ့ၢ်အမ့ၢ်ဧါ, တတဲစ့ၢ်ကီးဘၣ်, မ့ၢ် မ့ၢ်အတမ့ၢ်ဘၣ် တတဲစ့ၢ်ကီးဘၣ်. ဒီးတဲခဲခဲန့ၣ် လၢကလုာ်ဃုသ့ၣ်ညါဝဲဒၣ်ပှၤလၢအမၤထူၣ်ဖျဲးထီၣ်ဝဲဒၣ်တၢ်တဂၤအံၤန့ၣ် မ့ၢ်ပှၤလၢအမၤဘၣ်ဒိဝဲဒၣ်ကီၢ်ခိၣ်အသုးသ့ၣ်အလၤကပီၤ, ဒီးမၤဘၣ်ဒိဝဲဒၣ် discredit ဝဲဒၣ် ခီပညီပှၤသုးဖိလၢအ pilot လၢအလဲၤခးတၢ်တဘျီညါအံၤ ခီပညီအကံၢ်အစီစ့ၢ်ကီးမ့ၢ်နီၤ. တၢ်ဝဲအံၤန့ၣ်လၢတၢ်စံၣ်စိၤတဲစိၤအပူၤန့ၣ် တဲဝဲဒၣ် အမဲရကၤတမၤဘူၣ်နီတဘျီဘၣ်နီၤ. ခီပညီအဝဲ တၢ်မၤဟးဂီၤဝဲဒၣ်ဒုၣ်ဒါလၢအပျးနီၤ, တသူဝဲဒၣ် B-2 တၢၤလီၤမ့ၣ်ပိၢ်နီၤ, ခီပညီ တၢ်မၤနၢၤအဒိၣ်အမုၢ်လၢမၤဟးဂီၤဝဲဒၣ် Iran nuclear သၢဖျၢၣ်လၢာ်လၢအပျးန့ၣ်န့ၣ် တအိၣ်သးလၢတကဲထီၣ်အသးလၢ အမဲရကၤကီၢ်နီတဘျီဘၣ်. အဝဲန့ၣ်မ့ၢ်တၢ်ဆိၣ်ထီၣ်လၢအဝဲဒၣ် President Trump, the great President Trump မၤဝဲဒၣ်န့ၣ်လီၤ. အဃိန့ၣ် နသုဟးတဲန့ၣ်ဘၣ်မနုၤလဲၣ်နီၤ. အဃိန့ၣ် သုတဲဒၣ်န့ၣ် အတူၢ်ဧါ အနီၢ်ကီၢ်ဧါ နီၢ်ကီၢ်ဧါ တတဲစ့ၢ်ကီးဘၣ် တဲဝဲဒၣ်လၢ နသုတကြၢးတဲဖျါဝဲဒၣ်ဘၣ်န့ၣ်လီၤ. ဘၣ်မနုၤအဃိလဲၣ် အတကြၢးထူၣ်ဖျဲးထီၣ်ဘၣ်မ့ၢ်တၢ်ခူသူၣ်သ့ၣ်တဖၣ်န့ၣ် ဘၣ်ပာ်အီၤလၢတၢ်ခူသူၣ်အလီၢ်န့ၣ်လီၤ. ဒီးအဝဲဒၣ်စံးတၢ်န့ၣ်ဒီး Donald Trump တဲဝဲဒၣ်ကလီၤ ဒ်သိးပတဲန့ၣ်မ့ၢ်ဧါ, Donald Trump ဒီးအပှၤရၢန့ၣ် စးထီၣ်လၢခးတၢ်ဝံၤဒီး ဟဲက့ၤဒီး ကဘီယူၤကၠီၣ်လီၤလံနီၤ, မတၤလဲၣ် မတၤလဲၣ် boy welcome home မတၤလဲၣ်လၢအကဘီယူၤက့ၤကၠီၣ်လီၤဒီး ပိာ်လီၤမူဝဲဒၣ်, ဘျီဒုဒီး အဝဲ မနုၤလဲၣ် တဲဝဲဒၣ်လၢခဲခဲအံၤန့ၣ်နီၤ, အမဲရကၤမၤဟးဝဲဒၣ် Iran အ nuclear တၢ်လီၢ်သ့ၣ်တဖၣ်န့ၣ်လံ ဒီးလီၤဆီဒၣ် Fordow နီၤ, Fordow လၢပတဲဝဲဒၣ်လၢ လီၤလီၤဆီဆီလၢ အံၣ်စရ့လးမၤဝဲတန့ၢ်ဘၣ်တဖျၢၣ်န့ၣ်ဒီး အဝဲဒၣ်အမဲရကၤလဲၤခးစၢၤတဖျၢၣ်န့ၣ်မ့ၢ်နီၤ, လဲၤဝဲဒၣ်လံနီၤ, လဲၤဝဲဒၣ်ဒီးဟဲက့ၤလံဒီး ခဲခဲန့ၣ် မၤဟးဂီၤဝဲဒၣ်ကၠီလံန့ၣ်လီၤ တဲဝဲဒၣ် ဟးဂီၤကၠီလံနီၤ, တမ့ၢ်တဲဝဲဟးဂီၤတစဲးတမှဲၤဘၣ်, တဲဝဲဟးဂီၤကၠီလံတကးဒံးဘၣ်န့ၣ်, သုမ့ၢ်သ့ၣ်နီၣ်ထီၣ်က့ၤမ့ၢ်နီၤ, သုမ့ၢ်သ့ၣ်နီၣ်ထီၣ်က့ၤလၢ Trump အတဲဝဲဒၣ်န့ၣ် ယကဒုးနဲၣ်သုတၢ်ဂီၤလၢဘၣ်ဃးလၢ ဘၣ်ဃးလၢ nuclear သၢတီၤလၢအလဲၤခးဝဲဒၣ်အံၤမ့ၢ်နီၤ, ကဲယကတဲဆိတစဲးဖိဝံၤမး ယကတဲပျး ယကရှဲပျးဝဲဒၣ်တၢ်တခါအံၤ, ဒီးဖဲဖဲအံၤန့ၣ် အဝဲ Donald Trump တဲဝဲလၢခဲန့ၣ် ပခးဂီၤကၠီလံနီၤ, ဒီးခဲခဲန့ၣ် ခးဂီၤလံအဃိဒီး တယံာ်ဘၣ်န့ၣ် ပှၤခံဂၤအံၤန့ၣ် ကမၤဝဲဒၣ် ceasefire လီၤ, ဒ်သိးပတဲသးပူၤကွံာ်အသိးန့ၣ် ပတ repeat လၢအသီတဘျီလၢၤဘၣ်. သနာ်က့ဒီး Trump တဲဝဲဒၣ်ဖဲဖဲအံၤန့ၣ်လၢ ဟးဂီၤလၢကၠီလံစံးတၢ်န့ၣ် ခဲခဲအံၤန့ၣ် Iran န့ၣ် အ nuclear န့ၣ် ခီပညီ delay နီၤ အတၢ်ကတံာ်တာ်ထီၣ်ဝဲဒၣ်လၢအမ့ၢ်ဘၣ်သးတ့ဝဲအသီတဘျီန့ၣ် က take ဝဲဒၣ် time မ့ၢ်နီၤ ကတံာ်တာ်ဝဲဒၣ်တၢ်ဆၢကတီၢ်န့ၣ် အနံၣ် 10, 20 ဘၣ်နီၤ အနံၣ် 10, 20 ဘၣ်နီၤ ကမ့ၢ်ဘၣ်သးတ့ဝဲဒၣ်န့ၣ် အတၢ်ကဟဲက့ၤကဲထီၣ်န့ၣ်လီၤ. ဘၣ်သ့ၣ်သ့ၣ်လၢအတ့ဝဲတန့ၢ်လၢၤဘၣ်နီၤ ဘၣ်သ့ၣ်သ့ၣ်လၢအဝဲဒၣ်တ့ဝဲတကဲထီၣ်လၢၤဘၣ် အဝဲဒၣ် generation တ generation ခံ generation နာ်က့န့ၣ် အဝဲဒၣ်တကၠိခံကၠိသၢကၠိနာ်က့န့ၣ် အတ့ဝဲဒၣ်တကဲထီၣ်လၢၤဘၣ်. ဒီးတဲဝဲဒၣ် Iran နာ်က့ ခဲခဲဝဲဒၣ်တစ့ၢ်ဝဲဒၣ်လၢကတ့ထီၣ် nuclear လၢၤစ့ၢ်ကီးဘၣ်နီၤ အဝဲတဲဝဲဒၣ်ကဲန့ၣ် ဒီးသုမ့ၢ်လဲၤကွၢ်ဝဲဒၣ်တၢ်ကစီၣ်လၢကီၤလၤဝါ ပှၤ interview အသံကွၢ်န့ၣ်မ့ၢ်နီၤ တဲဝဲဒၣ်ဒ်န့ၣ်မ့ၢ်နီၤ အဃိဒီးတဲဝဲဒၣ်ဒ်န့ၣ်စံးတၢ်န့ၣ်ဒီး အဝဲဟးဂီၤလၢာ်လံမ့ၢ်နီၤ ဟးဂီၤလၢာ်လံ. ဒီးခဲခဲအံၤဒုဒီး လၢတၢ်ကစီၣ်မုၢ်ကအု အ leak ဟဲဖျိးထီၣ်ဝဲဒၣ်တခါန့ၣ် လၢတၢ်ခူသူၣ်ဟဲဖျိးန့ၣ် စံးတၢ်န့ၣ် တဟးဂီၤဘၣ်တမ့ၢ်ဘၣ် ဟးဂီၤ ဒီးဟးဂီၤဝဲဒၣ်ထဲအဖီခိၣ် ဒီးဟးဂီၤဝဲဒၣ်ပတီၢ်ထဲလဲၣ်န့ၣ် တဲဝဲဒၣ်လၢ တမ့ၢ်ဝဲဒၣ်လၢအဝဲဒၣ်ဒ်သိးလၢ အဝဲဒၣ် President Trump တဲဝဲဘၣ် တဲဝဲဒၣ်ဟးဂီၤဝဲဒၣ်န့ၣ် ခဲခဲအံၤန့ၣ်နီၤ စံးတၢ်န့ၣ် ခဲခဲပှၤခံဂၤမၤ အံၣ်စရ့လးဒီး Iran န့ၣ် ခဲခဲအပတုာ်တၢ်ခးမ့ၢ်ဧါ အပတုာ်တၢ်ခးအဖီခိၣ်န့ၣ်ဒီး မ့ၢ်တခးလီၤလၢအသးနီတဘျီဘၣ်န့ၣ် စံးတၢ်န့ၣ်ဒီး Iran န့ၣ် 3 လါလီၤ ဆူမဲာ်ညါ 3 လါဒီး 6 လါလီၤ အဟဲက့ၤတ့ဝဲတၢ်ကဲထီၣ်လီၤ. ဖဲလၢတချုးခးဘၣ်န့ၣ် တဲဝဲဒၣ်3 လါမ့ၢ်ဧါ တဲဝဲဒၣ်3 လါန့ၣ် ဖဲန့ၣ်ဆၢကတီၢ်န့ၣ် အတၢ်အိၣ်ဝဲဒၣ် 80% တဲဝဲဒၣ်မ့ၢ်နီၤ အမ့ၢ်အဲၣ်ဒိးတ့ဝဲဒၣ်န့ၣ် ကဲထီၣ် ဒီးအအံၤတဲဝဲဒၣ်လၢကတ့ဝဲအဂီၢ်ဒ်န့ၣ်ဒီး တထံၣ်စ့ၢ်ကီးဝဲဒၣ်အ sign နီတမံၤဘၣ် လၢအမ့ၢ်သးကတ့ဝဲဒၣ်န့ၣ်ဒီး အတၢ်ကဲထီၣ်ဝဲဒၣ်လၢ3 လါတီၢ်ပူၤမ့ၢ်နီၤ တဲဝဲန့ၣ် ဒီးခဲခဲအံၤဟီဒုတုၤလၢအဝဲဒၣ်ပကိးမုၢ်ကအု ID no no DIA နီၤ Defense Intelligence Agency အမဲရကၤတဲဝဲဒၣ်လၢ ခဲခဲအံၤန့ၣ်နီၤ အဝဲ တၢ်ပတုာ်တၢ်ခးလံ မ့ၢ်တခးလီၤအသးဘၣ်န့ၣ် Iran မ့ၢ်ဟဲက့ၤစးထီၣ်တ့ကဒီးဝဲဒၣ် nuclear န့ၣ်နီၤ 3 လါတုၤလၢ 6 လါန့ၣ် အယံၤကတၢၢ်လီၤ. က delay တၢ်ထဲ3 လါ 6 လါ တလိၣ်တဲနံၣ် 10, 20 ဒ်သိး Donald Trump တဲဘၣ်မ့ၢ်နီၤ. အဃိသတးဒီးအတလိၤလီၤသးဘၣ်အဃိဒီး ခဲခဲန့ၣ် တဲညံလီၤသး ဒီးတဲညံလီၤသးဂ့ၤ မ့ၢ်အဘၣ်ဂ့ၤဖဲလဲၣ်ဂၤ အကမၣ်ဂ့ၤဖဲလဲၣ်ဂၤ နၤနၤယၤယၤ ပှၤလၢပကနၣ်နာ်က့ဒီး ပတယာ်တဘၣ်ဘၣ်. ဘၣ်ဆၣ်က့ဒီး ပကတဲတ့ၢ်မးလၢပှၤလၢ expert မ့ၢ်နီၤ ပှၤလၢအ professional လၢအနုာ်ပံနၢ်ပၢၢ်တၢ်တရၢဒီး ကွၢ်ဝဲဒၣ်လၢဟီၣ်ခိၣ်ဂီၤက့ ကွၢ်ဝဲဒၣ်လၢတၢ်ကစီၣ်က့ ဒီးမနုၤအမတၤဒီးထိၣ်ကွၢ်ဒွးကွၢ်ဝဲဒၣ်ဒီးဟဲတဲဝဲဒၣ်တဂၤတမံၤတဂၤတမံၤ ဖီခိၣ်န့ၣ်ဒီး ဒ်သိးလၢပမၤန့ၢ်တၢ်ဂ့ၢ်တၢ်ကျိၤဒီး ပကတဲသးတဖဲတစဲးဖိနီၤ. အဃိဒီးတၢ်ရ့ဒိၣ်န့ၣ်လၢ တၢ်ရ့ဒိၣ်န့ၣ်လၢပလီၢ်ကီလၢ ပဘၣ်သးသ့ၣ်ညါလၢမ့ၢ်အမ့ၢ်ဖဲလဲၣ်တခါလဲၣ်မ့ၢ်နီၤ. အမ့မ့ၢ်တခါန့ၣ်န့ၣ် နကဘၣ်မၤဒ်လဲၣ် စံးတၢ်န့ၣ်ဒီး အမ့ၢ်ဒ်သိးမ့တမ့ၢ်ဝဲဒၣ်ဒ်သိးလၢ Donald Trump တဲဝဲဒၣ် ဟးဂီၤခဲလၢာ်လံနီၤ အဝဲဒၣ်တ့တန့ၢ်လၢၤဘၣ် နံၣ်ဆံခံဆံဒ်လဲၣ် အ့စ့လီၤမ့ၢ်ဧါ ဒီးအံၣ်စရ့လးနာ်က့ ကအိၣ်ဘၣ်အ့စ့စ့လီၤ. မ့တမ့ၢ်ဘၣ်ဖုးက့က့န့ၣ်ဘၣ်န့ၣ် အံၣ်စရ့လးနာ်က့န့ၣ် အတၢ်ကိၢ်ထီၣ်ဒီးဖဲလီၢ်လီၢ်လီၤနီၤ. အတၢ်န့ၣ်တဝံၤဒံးဘၣ် ပမ့ၢ်တဲန့ၣ် တၢ်မၤတဝံၤဒံးဘၣ်. အဃိန့ၣ် တၢ်မၤမ့ၢ်တဝံၤဒံးဘၣ်ဒီး အံၣ်စရ့လး sorry Iran န့ၣ် အ nuclear မ့ၢ်တဟးဂီၤဝဲဒၣ်ဒီး အမ့ၢ်ဟဲဘၣ်သးတ့ဝဲဒၣ်ဒ်သိးလၢပှၤတ့အီၤနံၣ်သၢလါဃုလါအသိးန့ၣ်ဒီး အဝဲန့ၣ်န့ၣ် ပှၤခံဂၤန့ၣ် ကပတုာ်တၢ်ခးအဂီၢ်န့ၣ်န့ၣ် ဒ်သိးလၢ permanent ဒ်သိးလၢ Donald Trump တဲဝဲဒၣ်န့ၣ်ဒီး ပကတဲတ့ၢ်မးလၢ 50-50 လီၤနီၤ. ဘၣ်ကွၢ်ကၠူၣ်ဒံးလၢကခးလီၤသးလၢ်လၢ်အိၣ်ဒံး ဘၣ်မနုၤဃိလဲၣ် အံၣ်စရ့လးအတၢ်တိာ်န့ၣ်လၢကဘၣ်မၤဟးဂီၤဝဲဒၣ်ခဲလၢာ်ဒီး တၢ်ဟးဂီၤခဲလၢာ်ဒီး သၢလါဃုလါဟဲက့ၤတဲဒီး ဟဲက့ၤတ့မ့ၢ်သးအဲၣ်ဒိးတ့ဝဲယါကဲထီၣ်ကဒီးဒုၣ်ဒါ အဝဲန့ၣ်န့ၣ် အလီၤပျံၤကဒီးဖဲလီၢ်လီၤလီၤဒီး ခံဘၣ်ပၢၢ်လီၤဒီးမ့ၢ်ဧါ. အဃိသတးဒီးအဝဲ ဖဲအံၤဒုန့ၣ် အဝဲမ့မ့ၢ်ဘၣ်ဖုးသပှၢ်ကတၢၢ်ဒ်သိးလၢ DIA နီၤ ပကိးဝဲဒၣ် Defense Intelligence Agency လၢအမဲရကၤ Central Command တဲဝဲဒၣ်န့ၣ် မ့မ့ၢ်ဒ်န့ၣ် သပှၢ်ကတၢၢ်ဒီးဒ်သိးလၢ Donald Trump န့ၣ် အလံၣ်တၢ်လံနီၤ အလံၣ်မတဂၤလီၤ အကလံၣ်ပှၤတဘျုးဂၤညါနီၤ အကလံၣ်အံၣ်စရ့လးက့ၤ ဘၣ်မနုၤလဲၣ် တၢ်အံၣ်စရ့လးလီၢ်ကီၢ်လၢကမၤန့ၢ်ဝဲဒၣ်မ့ၢ်ဧါဒီးမၤန့ၢ်ဝဲဒၣ်လံ ဒီးအတန့ၢ် ခီပညီဒ်သိးလၢအတန့ၢ်ဝဲဒၣ်ဟးဂီၤဝဲဒၣ်ခဲလၢာ်ဘၣ် ဘၣ်ဆၣ်န့ၣ် အတဲအံၣ်စရ့လးတလိၣ်ကိၢ်လၢၤဘၣ်ခဲန့ၣ် ဟးဂီၤကၠီလံမနုၤမတၤမ့ၢ်ဧါ ယတဲနၤန့ၣ် ဝံၤလီၤခဲကဲပတုာ်တၢ်ခး နကဘီယူၤလၢအလဲၤခးတၢ်န့ၣ် မၢဟဲက့ၤခးလၢတၢ်တဂ့ၤမ့ၢ်ဧါ ခဲကဲဒီးဒ်သိးပတဲခံဂၤဒီးဒုဒီး Iran ဒီးအံၣ်စရ့လးပတုာ်လံမ့ၢ်ဧါ အဖီခိၣ်န့ၣ်ဒီး အဝဲန့ၣ်န့ၣ် တၢတဂၤ ပှၤလၢအလံၣ်ဝဲဒၣ်ဆိကတၢၢ်န့ၣ် အံၣ်စရ့လးနီၤ ဒီးလၢပှၤလၢအဂၤတဂၤမး နၤနၤယၤ ပှၤလၢပကနၣ်တၢ်ခဲကဲဒီးထံဖိကီၢ်ဖိကမျၢၢ်မးမ့ၢ်ဧါ ဒီးဘၣ်မနုၤလဲၣ် Donald Trump ဖဲတဲဝဲဒၣ် ခဲခဲန့ၣ် ထံၣ်ယဘၣ်နီတဘျီဘၣ်လၢတၢ်စံၣ်စိၤအပူၤန့ၣ်န့ၣ် အဝဲအံၤလီၤ ကဘၣ်မ့ၢ်ဒၣ် President Trump မၤဝဲဒၣ်ကဲလီၤနီၤ ဒီးပှၤဒဲန့ၣ် ပှၤကဟ့ၣ်အီၤ Nobel Peace Prize တဘျုးဂၤညါ ဒ်သိးပတဲန့ၣ်မးနီၤ သနာ်က့ဒီးမၤလဲၤမၤက့ၤအပူၤတမ့ၢ်ကဒီးကဲကဲန့ၣ်ဘျီဒီး နမဲာ်တကွ့ယၤ မူတကိးသ့ၣ်နဆိကမိၣ် အဝဲန့ၣ်ဒီးဒ်သိးလၢပှၤလၢအဒဲစုသ့ၣ်တဖၣ်ဒီး ဘၣ်ကနၣ်ထံဝဲဒၣ်လီၤ ဘၣ်မနုၤအဃိလဲၣ်နီၤ အဝဲ Iran ဟီဒ်န့ၣ် အတပာ်ဖျါဝဲဘၣ် ခဲခဲအံၤန့ၣ် အတၢ်ဟးဂီၤထဲလဲၣ်ထဲလဲၣ် လၢအဝဲ သနာ်က့လၢ Iran ပာ်ဖျါဝဲဒၣ်ဝံၤက့ၤဝံၤက့ၤနီၤ repeat ဝဲဒၣ် ခဲအံၤခဲအံၤန့ၣ် တဲဝဲဒၣ်လၢတချုးလၢ Fordow နီၤ ပတဲဝဲဒၣ်ခဲခဲ Fordow န့ၣ် တၢ်တဖျၢၣ်အံၤ တၢ်တဖျၢၣ်အံၤမးနီၤ တချုးလၢအဝဲန့ၣ်လဲၤခးယၤဘၣ်န့ၣ် တချုးလၢနလဲၤခးယၤဘၣ်န့ၣ် သၢသီမဲာ်ညါန့ၣ် ယတီယစံၣ်ကၠီကၠီလံနီၤ အဝဲဒၣ် Iran ဒ်အဃိန့ၣ်န့ၣ် Iran တဖျါသးလၢအတသူၣ်ကိၢ်သးဂီၤဝဲဒၣ်ဘၣ်လၢ Donald Trump တဲဝဲမနုၤမတၤ တဲဝဲဒၣ်တၢ်ဖံးတၢ်မၤလၢအဝဲဒၣ် nuclear project သ့ၣ်တဖၣ်န့ၣ် ကဆဲးလဲၤဒံးအသးလီၤ အဝဲသ့ၣ်အီၤတတဲတထံၣ်လီၤလီၤလီၤ ဘၣ်မနုၤအဃိလဲၣ် ယဆိကမိၣ်သးလၢအစံၣ်ကၠီဝဲကပူၤဧါ သ့ၣ်စံၣ်ကၠီမ့ၢ်တပူၤဘၣ်ဒီး တၢ်ကိၢ်တၢ်ဂီၤကဘၣ်ယၤ ဒီးခဲခဲဒီးပှၤမၢဒီးအမၤ ceasefire ဒီးမၤတဝဲညီကါက့ၤက့ၤ တၢ်လီၢ်ခံမ့ၢ်အမတၤဒ်တၢ်ကူၣ်တၢ်ကူၣ်အိၣ်လဲၣ် ပတသ့ၣ်ညါစ့ၢ်ကီးဘၣ်မ့ၢ်နီၤ ဒီးအဃိသတးဒီး ခဲခဲအံၤ ပဘၣ်ကွၢ်ဒီးထံၣ်ဒီး ဟးဂီၤခဲလၢာ်ဧါ တဟးဂီၤခဲလၢာ်ဧါန့ၣ်ဒီး အဝဲမ့မ့ၢ်လၢ Russia န့ၣ် တဲဝဲဒၣ်ကဲလဲၣ်မ့ၢ်နီၤ အဝဲဒၣ်ခဲခဲအံၤန့ၣ် အဝဲဒၣ် too early မ့ၢ်နီၤ အဆိတလၢလၢနသုကတဲဝဲဒၣ် ဟးဂီၤခဲလၢာ် ဒ်သိးလၢ အဝဲ President Trump ဟီဒ် တမ့ၢ်လၢအဆိတလၢမးတကးဘၣ် တၢ်န့ၣ်လၢအကဘီယူၤလဲၤခးတၢ်ဝံၤဟဲက့ၤတဘျီဃီဒီး ကၠီညါလီၤဝဲလၢမၤဟးဂီၤကၠီလံမ့ၢ်နီၤ ဖဲန့ၣ်န့ၣ် too early ဒံး ဒီးမၤလၢလီၢ်ခံဒ်န့ၣ် အဝဲဒၣ် ကီၢ်ခိၣ်ခံဂၤမ့ၢ် အပှၤတရၢန့ၣ် ဟဲတဲလီၤဒီးဝဲဒၣ်လၢဟးဂီၤလၢကၠီလံ မနုၤမတၤဒ်မ့ၢ်ဒ်သိးတဲအံၤမ့ၢ်နီၤ အနံၣ်20ဒီပုၢ်န့ၣ် တဲတသ့လၢၤဘၣ်ဒီး တလိၤတဃီၤလိာ်သးဘၣ်ဒီး လၢအဝဲအမဲရကၤ agency တၢ်ကစီၣ်ဒီး တတဲဝဲကဲန့ၣ်ဘၣ်ဖီခိၣ်န့ၣ်ဒီး Russia တဲဝဲဒၣ်အိၣ်ခိးဒံး သုတဘၣ်ဆၢတဲာ်ဆိဆိဒံးတဂ့ၤ ခီပညီဒီးလၢ Central Command, US Central Command ဒီး အိၣ်တၢ်လီၢ်ဝဲသ့ၣ်အိၣ်ဝဲဒၣ်လၢ Middle East ခီဒီး တၢ်လီၢ်ဘူးဒိၣ်ဒီး တၢ်ဒုးတၢ်ယၤအလီၢ်လၢကဲထီၣ်သးခဲမ့ၢ်နီၤ ဝဲသ့ၣ်ထိၣ်ဝဲလၢဟီၣ်ခိၣ်ဂီၤမနုၤအမတၤဒီး ဘၣ်မနုၤအဃိလဲၣ် တၢ်အနီၢ်ကီၢ်န့ၣ် အမဲရကၤန့ၣ် အဝဲပှၤဟံးတၢ်ကစီၣ်န့ၣ် အဒ့အတြၢ်အိၣ်ဒီဒူၣ်ဒီထၢညါနီၤ အဝဲသ့ၣ်န့ၣ် ကဘၣ်ထၢဖှိၣ်ဝဲတၢ်ဂ့ၢ်တၢ်ကျိၤကဘၣ်မၤလီၤတံၢ်ဝဲဒၣ် အဃိန့ၣ် Russia ဒီးအိၣ်ခိးဒံးနီၤ နဘၣ်ဟ့ၣ်ဝဲဒၣ် you have to give time နဘၣ်ဟ့ၣ်ဝဲဒၣ်တၢ်ဆၢကတီၢ်ဒ်သိးလၢ အဝဲဒၣ်နကသ့ၣ်ညါလီၤတံၢ်လီၤဆဲး မ့ၢ်ဟးဂီၤခဲလၢာ် ဟးဂီၤဆံးအါဆံးအါမ့ၢ်နီၤ ခဲခဲအံၤန့ၣ် တဂၤတဲကၠီ အဝဲတဂၤတဲအီၤဒ်ထဲထဲအံၤအဃိန့ၣ်န့ၣ် ဒ်လဲၣ်ဒ်လဲၣ်န့ၣ် နဘၣ်အိၣ်ခိးကွၢ်ဒံးဝဲဒၣ်တၢ်အုၣ်ကီၤသးသ့ၣ်တဖၣ်န့ၣ် ကဘၣ်ဟဲထီၣ်ဖျါထီၣ်အါထီၣ်ဝဲဒၣ်ဒံးမ့ၢ်နီၤ ဒီးဖဲဖဲန့ၣ်န့ၣ် အဝဲ ခဲခဲယကတဲဆိဝဲဒၣ်လၢတၢ်တဘ့ၣ်အံၤမ့ၢ်နီၤ Fordow နီၤ ဘၣ်မနုၤဃိလဲၣ် ကဲကဲဝဲဒၣ်လၢ အမဲရကၤလဲၤခးဝဲဒၣ်တၢ်ဒီး B-2 ဒီးလဲၤခးဝဲဒၣ်ဒီး submarine ကဘီထံလာ် Tomahawk န့ၣ် ခးဝဲဒၣ်တၢ်လီၢ်သၢတီၤအံၤ တၢ်တီၤပကိးဝဲဒၣ်လၢ Fordow နီၤ လၢအဝဲဒၣ် အမဲရကၤ target ဝဲဒၣ်အါကတၢၢ် လၢတတီၤန့ၣ် ကိးဝဲဒၣ်လၢ Natanz နီၤ လၢအဖီလာ်တဘ့ၣ်အံၤန့ၣ် Natanz အဖီခိၣ်တဘ့ၣ်အံၤန့ၣ် အဝဲ Isfahan နီၤ Isfahan တခါအံၤ ဒီးဖဲဖဲအံၤန့ၣ် ပကက့ၤကွၢ်ဝဲဒၣ်တစဲးစဲးဖိသမူသကိး ပကတဲနီၢ်သးဒ်သိးလၢပမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤအသိးဒီး အဝဲသုဝဲသုက့ၤဆိကမိၣ်ကလဲၣ်ဟီဒုဒီး အိၣ်က့ၤလၢသုကစၢ်စုပူၤလီၤနီၤ တဲဝဲဒၣ်ကဲအံၤနီၤ ပမ့ၢ်က့ၤကွၢ် အနီၢ်ကီၢ်တၢ်တခါန့ၣ် အိၣ်ဝဲဒၣ်လၢကရၢၢ်ပူၤမ့ၢ်ယါ ဒ်သိးလၢပပျးသးလၢမဟါကၢန့ၣ် ကရၢၢ်ဖးလဲၢ်နာ်က့ တၢ်ဂီၤတဘ့ၣ်အံၤဒီးကရၢၢ်တဖျါဘၣ် ဒီးလၢခဲခဲအံၤန့ၣ် အမဲရကၤလဲၤခးဝဲဒၣ်တၢ်န့ၣ် အကဲဝဲဒၣ်တၢ်လီၢ်လၢ Red Square မ့ၢ်နီၤ တၢ်လီၢ်လၢအဂီၤန့ၣ် အကဲဝဲဒၣ်အမဲရကၤလဲၤခးတၢ်လီၤ ဒီးနမ့ၢ်ကွၢ်လၢအံၤ Isfahan နာ်က့န့ၣ် တၢ်လီၢ်လၢအကဲ Red Square န့ၣ် အမဲရကၤခးတၢ်လီၢ်စ့ၢ်ကီး ဒီးအဘီဘီန့ၣ်တခးဘၣ်နီၤ အဝဲမ့ၢ်လၢ Yellow Square န့ၣ်တခးဘၣ် အဃိသတးန့ၣ်ဒီး ဘၣ်မနုၤဃိလၢတၢ်သံကွၢ်အိၣ်ထီၣ်ဝဲဒၣ်လၢ အနီၢ်ကီၢ်တၢ်တကးန့ၣ် အကဲဝဲဒၣ် nuclear project အ production တၢ်လီၢ်တၢ်ကျဲလဲၣ်လီၤနီၤ ဘၣ်လီၤတၢ်ခးလီၤပှီၤခဲလၢာ်ခဲဆ့မ့ၢ်ဧါ ခးဒီးတနီၤတခးဒီးနီၤ ပာ်တ့ၢ်ဒီးတက့တခီမ့ၢ်ဧါ ဒီးက့ၤကွၢ်ကဒီးလၢ Fordow တခါအံၤ က့ၤကွၢ်ကဒီးလၢ Fordow တခါအံၤန့ၣ် အမဲရကၤလဲၤခးဒီးဝဲန့ၣ် ဖဲပတဲသၢဆူသၢဆူနီၤ လၢသၢဆူလၢသၢဆူကဲဝဲဒၣ်ဃုဆူမ့ၢ်ယါ အလဲၤတၢၤလီၤဝဲဒၣ် အ bunker buster အမ့ၣ်ပိၢ်လၢပကိးဝဲဒၣ် GBU-57 အပီၤ 16000 kilogram အပီၤ kilogram အပီၤဟီန့ၣ် 3000 မ့ၢ်နီၤ ဖဲတၢ်လီၢ်ခံတီၤအံၤန့ၣ် မ့ၢ်ယါ ဒီးဖဲဖဲန့ၣ်ဒီး အဝဲဒၣ်တၢ်သံကွၢ်အိၣ်ထီၣ်ဝဲဒၣ်လၢ ကဲဖဲဖဲအံၤဒီး ပတဲဝဲဒၣ်တၢ်တခါလၢကဲဝဲဒၣ်ကျဲမ့ၢ်နီၤ ကျဲလၢပှၤလဲၤဝဲနုာ်လီၤလၢဟီၣ်ခိၣ်လာ်လၢကစၢၢ်ဖီလာ်န့ၣ် သးပတဲသးအသိးန့ၣ် တၢ်တဖျၢၣ်မ့ၢ် အကဲ building မ့ၢ်ယါ တၢ်သူၣ်ထီၣ်ဒီတဖျၢၣ်လီၤ. ဘၣ်မနုၤအဃိလၢတၢ်အံၤဖျါရှဲရှဲလီၤနီၤ ဖျါရှဲရှဲဖျါဖျါဒီး target ဒီး မ့မ့ၢ်ပှၤဒီးပမ့ၢ်ခးဒီး အတၢ်တခါဒီး nuclear production အိၣ်တၢ်လီၢ်ဖဲဒီး ပကခးအဂီၤဖဲသ့မ့ၢ်ယါ အမဲရကၤတခးဘၣ်နီၤ အမဲရကၤတခးဘၣ် တၢ်ပျီပျီရှဲရှဲဖျၢၣ်ဒီး အမဲရကၤတခးဘၣ် အမဲရကၤဟးခးမနုၤလဲၣ်နီၤ လၢအဝဲ အကျဲခိၣ်ထီၣ်လဲၤဝဲနုာ်လီၤတၢ်ပူၤဝဲဒီး တခးစ့ၢ်ကီးဘၣ်နီၤ ဟဲခးလၢလံ သၢဆူလံသၢဆူ ဝဲဒီးကၠီညါလီၤဝဲဒၣ် ဝံၤလံ ဟးဂီၤကၠီလံ မ့ၢ်ယါဒ်သိးပတဲန့ၣ် အဃိသတးဒီး ဖဲဖဲအံၤန့ၣ် တဲဝဲဒၣ်ကဲမ့ၢ်နီၤ satellite ဒိလီၤဝဲဒၣ်နီၤ satellite န့ၣ်က့ အိၣ်တဘျုးဂၤညါနီၤ အဝဲ NASA မ့ၢ်ဂ့ၤ ဒီးလၢ satellite လၢပှၤကိးဂၤဒဲးဒိလီၤဝဲဒၣ် အဝဲသ့ၣ်တဲဝဲဒၣ် မ့မ့ၢ်လၢတၢ်ပူၤလၢ GBU လဲၤတၢၤလီၤဝဲဒၣ်နီၤ ကဖျါတရှဲတဒိၣ်ဘၣ် နကွၢ်ထီၣ်သူသူသၢဆူ တၢ်သူသူသၢဆူမ့ၢ်ယါ ဖးဒိၣ်ညါ အနီၢ်ကီၢ်န့ၣ် ဖးဒိၣ်ကံမ့ၢ်နီၤ တမ့ၢ်အဆံးဆံးဘၣ် အဝဲသ့ၣ်ဒွးဝဲဒၣ် နမ့ၢ်ထိၣ်ဝဲဒၣ်လၢတၢ်ဟးဂီၤလၢတၢ်ပူၤအလဲၢ်န့ၣ်န့ၣ် အထိၣ်ဝဲသ့ အဝဲသ့ၣ်ထိၣ်ဝဲဒၣ်လၢမတၤလဲၣ် အကထိၣ်ဝဲဒၣ်လၢအတၢ်ကူၣ်ဘၣ်ကူၣ်သ့ဒၣ်ဝဲသ့ၣ် နကွၢ်လီၤဝဲထိၣ်ဝဲတၢ်ကအိၣ်အလဲၢ်ပှဲၤမ့ၤပှဲၤမ့ၤ ဘၣ်ဆၣ်သနာ်က့လၢအတၢ်လီၤလၢတၢ်ကိးပူၤလၢကစၢၢ်ဖီလာ်ဒ်န့ၣ် ကလီၤဝဲဒၣ်ပှဲၤမ့ၤဒၣ်န့ၣ် အဝဲသ့ၣ်တသ့ၣ်ညါလၢၤဘၣ်. အဃိန့ၣ် assessment သ့ၣ်တဖၣ်န့ၣ် ကဟဲဝဲဒၣ်ဖဲ 60 70 လီၤနီၤ 100% ဒီး အဝဲတဲတသ့စ့ၢ်ကီးဘၣ်. အဃိန့ၣ်ဒီး မ့မ့ၢ်လၢအလဲၢ်ဒီးဟးဂီၤန့ၢ်န့ၣ်လီၤ ပထံၣ်ဝဲဒၣ်လၢတၢ်ဟးဂီၤဒုး အိၣ်ဝဲဒၣ်သၢဆူသၢဆူန့ၣ်န့ၣ်အံၤ ဒီးနသ့ၣ်ညါလီၤ တၢ်မ့ၢ်ပိၢ်ထီၣ်ဒီးမတၤလၢဖးဆါခုၣ်တၢ်ခုၣ်န့ၣ် အဝဲပာ်တၢ်တဖၣ်အံၤန့ၣ်န့ၣ် အဃိန့ၣ်လၢဟီဒီးတၢ်ဘၣ်ဟူဘၣ်ဂဲၤနီၤ ဒီးမ့ၢ်အမဲရကၤသ့ၣ်ညါဝဲဒၣ်လၢအကဲတၢ်လီၢ်လၢရ့ဒိၣ်ဟးတၢ်တခါအံၤ မ့မ့ၢ်ဘၣ်ဟီဒုးမ့ၢ်အအဲၣ်ဒိးစံးဝဲဒၣ်ခီပညီကလဲၣ် ဒီးမ့ၢ်အတၢ်လီၤလၢတၢ်ကိးပူၤန့ၣ် လီၤဒီးဝဲဒၣ်ပှဲၤမ့ၤလဲၣ် သနာ်က့ဒ်သိးတၢ်ကစီၣ်ပာ်ဖျါသးဒ်န့ၣ် တၢ်လီၢ်လၢ Fordow တတီၤအံၤန့ၣ် Iran န့ၣ် ပာ်ဝဲဒၣ် တၢ်ဖိတၢ်လံၤလၢကစၢၢ်ဖီလာ်န့ၣ် အမ့ၤဃိးဆံတုၤလၢအမ့ၤတကယၤမ့ၢ်ဧါ အမ့ၤဃိးဆံတုၤလၢအမ့ၤတကယၤ ဒီးအဝဲဒၣ် GBU န့ၣ် လီၤဝဲဒၣ်တုၤဝဲဒၣ်ဖဲဃုဆံ အဝဲလဲၤခးတၢ်တဘျီန့ၣ် 16 ဖျၢၣ်နီၤ လဲၤခးတၢ်တဘျီညါန့ၣ် GBU 16 ဖျၢၣ် ဒီးအဝဲတဲဝဲဒၣ်လၢ မတဂၤမးတသ့ၣ်ညါဘၣ်ခဲအံၤ မ့ၢ်မတဂၤမးတသ့ၣ်ညါဘၣ်လၢအလဲၤလီၤန့ၣ်တုၤလၢတၢ်ကိးပူၤဧါ လဲၤလီၤမ့ၢ်တုၤဘၣ်လၢဃိးဆံဒံးဘၣ်သ့ၣ်သ့ၣ် မ့ၢ်ဘၣ်လၢ target အလီၢ်ဒုဒီး ကဟးဂီၤခဲလၢာ်လီၤ. မ့ၢ်တတုၤဝဲဒၣ်ဖဲဃိးဆံဒ်သိးလၢတကယၤဘၣ်န့ၣ်ဒီး မ့ၢ်တဘၣ် target ဘၣ်န့ၣ်ဒီး အကလဲၤခးတၢ်ဟးဂီၤလၢတၢ်ဂုၤအဂၤလီၤမ့ၢ်နီၤ တမ့ၢ်တၢ်လၢအရ့ဒိၣ်လၢ အဝဲဒၣ် target သ့ၣ်တဖၣ်န့ၣ် အလီၢ်န့ၣ်ဟးဂီၤဘၣ် အဲၣ်ဒိးတဲဝဲဒၣ်န့ၣ်မ့ၢ်နီၤ ဒီးအဂၤတမံၤဟီဒ်န့ၣ်ဒီး အဃိသတးလဲၤခးဝဲဒၣ်တၢ်သ့ၣ်တဖၣ်အံၤ ဒီးဝံၤဒီးဟဲက့ၤကၠီၤညါဝဲဒၣ်ဟးဂီၤလံ ဘၣ်ဆၣ်သနာ်က့ ဖဲလၢမတဂၤမးတသ့ၣ်ညါလၢဟးဂီၤခဲလၢာ် တဟးဂီၤခဲလၢာ်ဘၣ် ဒီးခဲခဲန့ၣ် အအံၤအံၤန့ၣ် အဝဲဘၣ်သးလဲၤဆဲးကွၢ်တၢ်နီၤ အဘၣ်သးလဲၤဆဲးကွၢ်တၢ်နာ်က့န့ၣ် Iran တပျဲအီၤဘၣ် ပကတဲလိာ်သးဟဲကအု အဝဲ Iran တပျဲအီၤဘၣ် အဝဲအံၤတခါအံၤလၢပတဲဝဲဒၣ်လၢ အမဲရကၤလဲၤခးတၢ်လၢ Fordow ဒီးဒ်သိးလၢအအံၤန့ၣ် အဝဲ Natanz နီၤ Natanz ဒီးအဝဲမတၤလဲၣ် Isfahan နီၤ Natanz ဒီး Isfahan ဖဲဖဲန့ၣ် ဒီးတဲဝဲဒၣ်တၢ်လီၢ်လၢအဘီသ့ၣ်တဖၣ်န့ၣ်နီၤ အဝဲ တၢ်သူၣ်ထီၣ်သ့ၣ်တဖၣ်ဒ်န့ၣ် အဝဲဒၣ်အမဲရကၤတခးဝဲဘၣ် စံးတၢ်န့ၣ်ဒီး ဘၣ်သ့ၣ်သ့ၣ်လၢအကမ့ၢ်ဝဲဒၣ် လၢကဲ radiator အိၣ်တၢ်လီၢ်ဒ်သိးလၢတၢ်ဘၣ်ယိၣ်ဘၣ်ဘှီအိၣ်လၢနမ့ၢ်လဲၤ အဝဲခးဝဲဒၣ်ဖဲလၢ ပကတဲလၢခးဝဲဒၣ်ဖဲလၢအခးဝဲသ့သ့ၣ်တဖၣ်လီၤမ့ၢ်နီၤ တၢ်လီၢ်လၢအမ့ၢ်ကဒုးအိၣ်ထီၣ်ဝဲဒၣ်တၢ်ဘၣ်ယိၣ်ဒ်သိးလၢမ့ၢ်ကဒုးဟးထီၣ်ဘၣ်ဖုး nuclear သဝံအမနုၤမတၤသ့ၣ်တဖၣ်န့ၣ် အဝဲသ့ၣ်ပာ်ဃာ်ဝဲဒၣ် တခးဘၣ်မ့ၢ်နီၤ ကခးဝဲဒၣ်လၢ အဝဲဒၣ်တၢ်ပှ့ၤဝဲဒၣ် တၢ်ဖီဝဲဒၣ် nuclear သ့ၣ်တဖၣ်န့ၣ် အလီၢ်န့ၣ်မ့ၢ်နီၤ ဒ်လဲၣ်ဒ်လဲၣ်အီၤဒုဒီး တဲဝဲဒၣ် this is too early to like နကတဲဝဲဒၣ် 100% အဝဲဒၣ်ဟးဂီၤလီၤ ဒီးတဟးဂီၤဝဲဒၣ်ထဲန့ၣ်ညါဘၣ်လီၤန့ၣ် ခီပညီအဆိတလၢ သနာ်က့ဒီးလၢတၢ်ကစီၣ် update ဝဲဒၣ်တသီသီလၢပှၤလူၤဃု ပှၤလူၤဆံးဝဲဒၣ်ဖီခိၣ်န့ၣ်န့ၣ် အိၣ်ဝဲဒၣ်ဒ်လီၤ. အဃိသတးနမ့ၢ်က့ၤကွၢ်လၢတခါနာ်က့န့ၣ် တဲဝဲဒၣ်အမဲရကၤန့ၣ် တခးဝဲဒၣ်တၢ်သူၣ်ထီၣ်တဖျၢၣ်ဘၣ် ဘၣ်သ့ၣ်သ့ၣ်တၢ်တခါန့ၣ် ကမ့ၢ်ဝဲဒၣ် nuclear အသပၢၤ ပကိးဝဲဒၣ်လၢ radiator အသပၢၤသ့ၣ်တဖၣ်န့ၣ် နလဲၤခးတဘူၣ်ဘၣ်တခါန့ၣ် နမ့ၢ်ခးဝဲမ့ၢ်ပိၢ်ထီၣ်ဘျီဒုး အကဲ nuclear သဝံဟးထီၣ်မ့ၢ်နီၤ အဃိန့ၣ် အဝဲပာ်ဃာ်စ့ၢ်ကီးဝဲဒၣ်ဒီးကလဲၤခးဝဲဒၣ်တၢ်လၢ target န့ၣ်လီၤ. ဖဲအံၤတခါလၢတၢ်ဂီၤလၢအပာ်ဖျါဝဲဒၣ် အဃိန့ၣ် တနီၤခးတနီၤတခးခီဖျိသးလၢ အ reason အိၣ်ဝဲဒၣ်စ့ၢ်ကီးဒ်လီၤဒီး ယကက့ၤကဒါဝဲဒၣ်ဆူ တၢ်ဂီၤမူတစဲးဖိနီၤ ခဲအံၤန့ၣ် ယကဒုးနဲၣ်ဝဲဒၣ်လၢတၢ်ဂီၤမူတခါအံၤလၢ အဝဲတၢ်တခါအံၤဒုး ယတန့ၢ်ခဲဘၣ်တၢ်ဂီၤဘၣ်မ့ၢ်နီၤ သနာ်က့ကွၢ်လၢ video တခါအံၤလီၤ. အဝဲအံၤလၢပကိးဝဲဒၣ် Fordow နီၤ ပကိးဝဲဒၣ် Fordow nuclear တၢ်လီၢ်တတီၤန့ၣ် ပကတဲလဲၣ် နကထံၣ်မ့ၢ်အဖျါယၤသုကွၢ်ဖျါ အဝဲတၢ်ရဲၣ်လီၤသးတခါအကဲကါမ့ၢ်နီၤအံၤ ကါဒီဒူၣ်န့ၣ်အံၤ ဘၣ်ဒီးအိၣ်ဒီး bulldozer ကါ bulldozer ကါထဲတၢ်ကါကွၢ်ဒၣ်မ့ၢ်နီၤ တဲဝဲဒၣ်ကဲအံၤ တချုးဝဲဒၣ်လၢအဝဲဒၣ် Iran လဲၤ sorry အမဲရကၤလဲၤခးဝဲဒၣ် Fordow ဘၣ်အံၤသၢသီန့ၣ်နီၤ ဒ်သိး Iran ကစၢ်တဲဝဲဒၣ်န့ၣ် သးစံၣ်ကၠီၤဝဲဒၣ်သး nuclear အပှဲၤဝဲဒၣ်ဝံၤတရၢန့ၣ်ဒီး အဝဲ 80% လဲၤစံၣ်ကၠီၤဖဲလဲၣ်လဲၤပာ်ဖဲလဲၣ်န့ၣ် မတၤဂၤဘၣ်တသ့ၣ်ညါဘၣ်ဒ်သိးပတဲန့ၣ်မ့ၢ်နီၤ ဒီးအဝဲဖဲန့ၣ် ဖဲလၢတၢ်တချုးခးအီၤသၢသီဘၣ်န့ၣ်အံၤ တဲဝဲဒၣ်အဝဲသ့ၣ်မၢလီၤဝဲဒၣ်ကါဒဲနါကါမတၤတသ့ၣ်ညါဘၣ်အံၤ ဒီးရဲၣ်လီၤသးဖဲတခိၣ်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 ဘျီဒီးလဲၤ ဒ်သိးပတဲန့ၣ်မ့ၢ်နီၤ လဲၤတီက့ၤဝဲဒၣ်တၢ်လၢအလီၢ်ကီဝဲသ့ၣ်တဖၣ်န့ၣ်သု ဒီးပာ်ဃးလၢကဘၣ်ရ့ဒိၣ်သ့ၣ်တဖၣ်န့ၣ် လဲၤတီက့ၤဝဲဒၣ် ဒီးအါန့ၢ်အန့ၣ်န့ၣ် ဒီးအါန့ၢ်အန့ၣ်န့ၣ်ဒီး သမူသကိးသ့ၣ် တဲဝဲဒၣ်လဲၤမၤဘၢက့ၤဝဲဒၣ်အကျဲခိၣ်ထီၣ် ကျဲလၢပှၤလဲၤဝဲနုာ်လီၤဆူဟီၣ်ခိၣ်လာ်လၢ nuclear တၢ်လီၢ်တၢ်ကျဲန့ၣ်မ့ၢ်နီၤ အဝဲသ့ၣ်လဲၤကၠီၤဝဲဒၣ်ဒီးကါ ထဲဒၣ်ကါကွၢ်ဒၣ်တရၢန့ၣ်မ့ၢ်နီၤ ဒီးဘံမုၢ်ဘံလၢအမံၤ လီၤလဲၤပဲဘၢက့ၤဝဲဒၣ်ကျဲတၢ်ပူၤခိၣ်ထီၣ်သ့ၣ်တဖၣ်အံၤန့ၣ်လီၤ. စံၣ်ကၠီၤဝဲဒၣ်ဝံၤဘျီဒ်န့ၣ် ပံာ်ထံၣ်ဝဲဒၣ်ကျဲသ့ၣ်တဖၣ်န့ၣ်ခဲလၢာ်ခဲဆ့ ပံာ်ထံၣ်ဝဲဒၣ်ကျဲသ့ၣ်တဖၣ်န့ၣ်ခဲလၢာ်ခဲဆ့ဝံၤဘျီဒ်န့ၣ် အဲၣ်ဒိးပာ်ဝဲဒၣ်ခီပညီကလဲၣ် မ့ၢ်ဧါ ဒီးတၢ်အမဲရကၤတချုးဘိဝဲဒၣ် အမဲရကၤတဲဝံၤတဲက့ၤ မ့ၢ်အမဲရကၤကတဲာ်ကတီၤသးဒီး ယကဘိနၤ ယကဘိနၤ အဃိန့ၣ် အဝဲသ့ၣ်နာ်က့ဒွးဝဲဒၣ်ဒီး ယကဘၣ်မၤတၢ်တမံၤမံၤလီၤ. ဒီးတၢ်ဂ့ၢ်လၢအဝဲပံာ်ထံၣ်ဝဲဒၣ်တၢ်ပူၤန့ၣ် နဆိကမိၣ်ဘၣ်လဲၤပံာ်တၢ်ပူၤဘၣ်မနုၤလဲၣ်နီၤ တဲဝဲဒၣ်ဒ်အံၤ သမူသကိးသ့ၣ် Iran န့ၣ် အသ့ၣ်ညါဝဲဒၣ်မ့ၢ်နီၤ Iran န့ၣ် အသ့ၣ်ညါဝဲဒၣ် အဒုၣ်အဒါလၢအံၣ်စရ့လး အဒုၣ်အဒါလၢအမဲရကၤ ဒီးအမဲရကၤန့ၣ်အိၣ်ဒီးအကါလၢကွၢ်တၢ်ကါလၢတီတၢ်န့ၣ် အဝဲသ့ၣ်ဘှီဝဲဒၣ် ဖဲလၢအဝဲသ့ၣ်ဂုာ်ကျဲးစၢးစံၣ်ကၠီၤတၢ်ဖၢမုၢ်ညါအံၤ မၤသးကဲအံၤ အဝဲ satellite ဒိလီၤဃာ်ဝဲဒၣ်မ့ၢ်နီၤ ဒီးတဲဝဲဒၣ်ကဲအံၤမ့ၢ်နီၤ Iran န့ၣ် အသ့ၣ်ညါဝဲဒၣ် အမဲရကၤအိၣ်ဒီးတၢ်စုတၢ်ဝဲၤလၢအဂ့ၤအဂ့ၤကတၢၢ်န့ၣ်မတၤလဲၣ်. ကဲအမဲရကၤမ့ၢ်အိၣ်ဒီးမ့ၣ်ပိၢ်လၢခးလီၤတၢ်တုၤဝဲဒၣ်လၢအမံၤ 60 ယၤဒီး ယကဘၣ်ခူၣ်တၢ်ပူၤဒီး ကဘၣ်ယံၤန့ၢ်ဝဲဒၣ်အမံၤ 60 စံးဒၣ်န့ၣ် 81% ဘျဲၣ်ကွၢ်လၢခူၣ်ဝဲကန့ၢ်မ့ၢ်နီၤ. အဃိဒီးဒွးမ့ၣ်ပိၢ်ဖျၢၣ်မ့ၢ်လီၤတဲာ်တုၤဖဲဖဲန့ၣ်ဒီး အဝဲ တဘၣ်ဝဲဒၣ်အံၤတၢ်ဘၣ် အဝဲသ့ၣ်ညါဆိပာ်စၢၤဒီး အဝဲမၤဝဲဒၣ်ကဲကဲန့ၣ်ပာ်စၢၤလံ. ဒီးခံမံၤတမံၤန့ၣ် အဝဲသ့ၣ်ညါဝဲဒၣ်ညီနုၢ်ဟီဒ်န့ၣ် ဒ်သိးလၢ Syria လၢအဝဲ အံၣ်စရ့လးလဲၤဒုးတၢ်လၢ Syria သ့ၣ်ဟီဒ်န့ၣ် ထံၣ်အလၢပူၤကွံာ်န့ၣ်နီၤ လဲၤစံၣ်လီၤလၢကဘီယူၤ လဲၤစံၣ်လီၤလၢ ဝဲဒၣ် helicopter သ့ၣ်တဖၣ်န့ၣ်ဒီး ဖုလီၤလီၤဒီး လဲၤဝဲနုာ်လၢတၢ်မုၢ်တၢ်ပူၤန့ၣ်ဧါ လၢ IDF သုးသ့ၣ်တဖၣ်န့ၣ် အဝဲဒၣ် Iran နာ်က့န့ၣ် ဘၣ်ယိၣ်ဝဲဒၣ်လၢ ကဲအဝဲ ပှၤဘီဝဲဒၣ် အဝဲသ့ၣ်မ့ၢ်ဝံၤဘျီဒ်န့ၣ် အံၣ်စရ့လးကဟဲပျဲလီၤအသုးမ့ၢ်ဧါ အံၣ်စရ့လးကဟဲပျဲလီၤအသုးလီၤဒီး အဝဲသ့ၣ်ကဝဲနုာ်လီၤဝဲဒၣ်လၢတၢ်ပူၤ လဲၤမၤမၤဝဲဒၣ်ကမၤတၢ်မံၤမံၤမ့ၢ်နီၤ အဝဲန့ၣ်သ့ၣ်ညါဆိဝဲဒၣ် ဒ်သိးပတဲန့ၣ် တၢ်အဒုးလီၤအသးတဘျုးဘျီ ဒီးအသ့ၣ်ညါလီၤသးခိၣ်နူာ်ဒီးဖးယံာ်လၢယဒွးဘၣ်က့လၢကျိာ်တၢ်န့ၣ် အဃိဒီးအဝဲ ဘၣ်ယိၣ်ဝဲဒၣ်လၢ အံၣ်စရ့လးအသုးမ့ၢ်ဂ့ၤ အမဲရကၤသုးမ့ၢ်ဂ့ၤ ကလဲၤဝဲနုာ်လီၤဘၣ်ဖုးလၢအတၢ်ပူၤ ဘၣ်မနုၤဃိလဲၣ် ကဲကဲန့ၣ်အဃိန့ၣ်ဒီး အဝဲသ့ၣ်န့ၣ် ကရီပံးဝဲဒၣ်အကျဲပူၤသ့ၣ်တဖၣ်န့ၣ်လီၤ. ဒီးမၤဝဲဒၣ်ဒ်န့ၣ် ဘၣ်မနုၤလဲၣ် အဝဲ ကဲနီၤ ပတဲဒၣ်ဒိနီၤ အဝဲဒၣ်အမဲရကၤဘိဝံၤလံနီၤ ပတဲဒၣ်ဒိ အမဲရကၤသုးမ့ၢ်ဂ့ၤ အံၣ်စရ့လးသုးမ့ၢ်ဂ့ၤ မ့ၢ်ဖုလီၤဒီးမ့ၢ်သးကလဲၤဝဲနုာ်ဝဲလၢတၢ်ပူၤဒီးကလဲၤမၤဝဲဒၣ်တၢ်ကိးပူၤန့ၣ် ဖဲလၢပှၤပံးထံၣ်ဃာ်ဒီး ဘံလၢမံၤ အတီၢ်ပှဲၤလဲၤမၤပှဲၤလဲၤမၤတတဲဘၣ် ဘၣ်ဆၣ်သနာ်က့ ဒ်လဲၣ်ဂ့ၤ ဟီၣ်ခိၣ်ဂ့ၤ ဘံလၢမံၤ နကလဲၤလီၤလၢသုးယိယိဒီး ဖဲလၢနကခူၣ်ကျဲဆၢကတီၢ်ဒီး နကဝး နတၢ်ပူၤဆၢကတီၢ်န့ၣ်ဒီး ဖဲန့ၣ် IRGC သုးဟဲဘၢထီၣ်သ့မ့ၢ်နီၤ အဃိဒီးတမ့ၢ်တၢ်လၢအညီဒိၣ်ဒိၣ်စ့ၢ်ကီးဘၣ် အဝဲန့ၣ်လၢ Iran တခါမၤဝဲဒၣ် အဃိသတးဒီး Iran န့ၣ် အဝဲအိၣ်ဝဲဒၣ်ဒီး self confidence လၢဒ်လဲၣ်ဒ်လဲၣ်န့ၣ် ဒ်သိးလၢ နသုတဲဝဲဒၣ်လၢဟးဂီၤခဲလၢာ်န့ၣ် တဟးဂီၤဘၣ် တၢ် လၢ Iran မ့ၢ်နီၤ ပှၤကစၢ်တဲဝဲဒၣ်ကဲန့ၣ်မ့ၢ် တဟးဂီၤဘၣ်ဒီးပ တၢ်တ့ထီၣ်ဝဲဒၣ် nuclear တၢ်ဖံးတၢ်မၤသ့ၣ်တဖၣ်န့ၣ်အီၤဒ်န့ၣ် ပကဆဲးလဲၤဝဲဒၣ်ဒ်န့ၣ်လီၤ. ပဆဲးလဲၤအီၤန့ၣ်ဒံး ပဆဲးလဲၤန့ၣ်ဒၣ်လီၤ. ဒီးခဲခဲအီၤဒုဒီး အလဲၤစံၣ်ကၠီၤဝဲဒၣ် nuclear enrichment လၢအပှ့ၤန့ၢ်ဝဲဒၣ် nuclear သဟီၣ် 80% တဲဝဲဒၣ် ခါန့ၣ် တဲဝဲဒၣ်လဲၤစံၣ်ကၠီၤဝဲဒၣ်လဲၤပာ်ဝဲဒၣ်ဖဲလဲၣ်နီၤ IAEA နီၤ IAEA လၢအဝဲဘၣ်ဆဲးကွၢ်ဝဲဒၣ်တၢ်ဖံးတၢ်မၤဘၣ်ဃးလၢ nuclear သ့ၣ်တဖၣ်န့ၣ်နီၤ အဝဲ တဲသကိးဒၣ်ဒီး Iran န့ၣ်လၢအအဲၣ်ဒိးလဲၤကွၢ်ဝဲဒၣ်မ့ၢ်နီၤ အဲၣ်ဒိး ခီပညီ အဝဲသ့ၣ်ဒီးမူဒါအိၣ်လၢတၢ်ပူၤဖျဲးဝဲဒၣ်လၢ ပှၤကမျၢၢ်ဖိအဂီၢ်မ့ၢ်ဂ့ၤ တၢ်ဘၣ်ယိၣ်အဂီၢ်မ့ၢ်ဂ့ၤန့ၣ် အဝဲသ့ၣ်န့ၣ်ကဘၣ်ဆဲးဝဲဒၣ်မ့ၢ်နီၤ တၢ်ဘၣ်ယိၣ်အိၣ်ထီၣ်တုၤဖဲလဲၣ်ဖဲလဲၣ် ကဘၣ်လဲၤဆဲးမးမးလီၤ. ဘၣ်ဆၣ်န့ၣ်တဘျီညါအံၤန့ၣ် တဲဝဲဒၣ်လၢ Iran န့ၣ် တနၢ်ဟူအီၤလၢၤဘၣ်နီၤ စံးတၢ်န့ၣ်ဒီး Iran တဲဝဲဒၣ်လၢ အတနာ်အီၣ်ဝဲဒၣ် IAEA လၢၤဘၣ် တဲဝဲဒၣ် အံၣ်စရ့လးဟဲခးဝဲဒၣ် မ့ၢ်အံၣ်စရ့လးဟဲခးဝဲဒၣ်သး nuclear လီၢ်မ့ၢ်ဂ့ၤ ဒီးအမဲရကၤဟဲဘၢဝဲဒၣ်သး nuclear လီၢ်မ့ၢ်ဂ့ၤ တဲဝဲဒၣ် IAEA တအိးထီၣ်ဝဲဒၣ်ကိာ်ပူၤနီတထံၣ်လၢခီပညီထီဒါဝဲဒၣ်ပှၤသ့ၣ်တဖၣ်န့ၣ်ဘၣ်. တတဲအနီတမံၤဘၣ်မ့ၢ် အဲၣ်ဒိးတဲဝဲဒၣ်ကဲ အနီၢ်ကီၢ် IAEA န့ၣ် အမူဒါဒိၣ်လၢကဘၣ်တဲဒၣ်ကဲန့ၣ်ဘၣ်မ့ၢ်နီၤ. တၢ်လၢ IAEA ဟီဒုန့ၣ် အဝဲ အမူဒါလၢကဘၣ်ဆဲးကွၢ်တၢ်ဒီးအဝဲဆၢဟဲထီၣ်ကဲလဲၣ် အ report ဟဲထီၣ်ကဲလဲၣ်န့ၣ်ဒီး အကတဲဘၣ်ပှၤကဲန့ၣ်လီၤ. ပှၤလၢ အခီပညီအကတဲ ဒ်သိးလၢအကတဲဒၣ်မ့ၢ်ဂ့ၤ အကဖီၣ်ဝဲလၢတၢ်သိၣ်တၢ်သီန့ၣ် အိၣ်ဒၣ်လၢ UN မ့ၢ်နီၤ. UN ဒ်တဲမ့ၢ်န့ၣ်နီၤ တဲအံၣ်စရ့လးကဲကဲန့ၣ် တဲအမဲရကၤကဲကဲန့ၣ် ဘၣ်တၢ်ဒ်သိးယတဲန့ၣ် တၢ်လၢ UN တဘျီညါ တမ့ၢ်လၢ ပှၤပာ်လံာ်ပာ်ကဲအီၤနီတဂၤလၢၤစ့ၢ်ကီးဘၣ်. အတဒ်သိးလၢညါဘၣ်မ့ၢ်နီၤ အဘှါတၢ်ဂ့ၢ်ကီဒီးတန့ၢ်ဘၣ်နီၤ. လၢညါ Supreme, Arab Supreme တၢ်ဒုး UN ကျဲန့ၣ် တၢ်ဒုးဃုသီ UN ကျဲန့ၣ် တဘျီညါအံၤ အံၣ်စရ့လး Hamas တၢ်ဒုးအဒီး UN ကျဲတန့ၢ်လၢၤ အဝဲဒၣ် Russia Ukraine တၢ်ဒုးအဒီး UN ကျဲတန့ၢ်လၢၤ UN နာ်က့ဒ်သိးယတဲန့ၣ် အကသံၣ်န့ၣ်က့တၢ်လီၤစှၤလီၤစှၤထီၣ်လံနီၤ. ကသံၣ်တပီၢ်ဂ့ၤအါလၢၤဘၣ် ကသံၣ်ပ့ကသံၣ်ကၠီၣ်တအိၣ်အါလၢၤဘၣ်. အဝဲန့ၣ်န့ၣ် ဒီးတဲဝဲဒၣ်လၢ ခဲခဲအံၤန့ၣ် Iran န့ၣ် အဝဲသ့ၣ်အိၣ်ဖှိၣ်မ့ၢ်နီၤ ပာ်ထီၣ်က့ၤဝဲဒၣ်အခိၣ်အနၢ်လၢအသီ ဘၣ်မနုၤတၢ်လွဲၤညါဂၤ 10 ဘျဲၣ်ညါဒီးမၤ တၢ်ဒုးပှဲၤသီဒီး 12 သီနီၤ. Donald Trump ကိးဝဲဒၣ် Iran ဒီးအံၣ်စရ့လးတၢ်ဒုးတဘျီညါ ကိးဝဲဒၣ်လၢ တၢ်ဒုး 12 သီ ဒ်သိးပတဲတၢ်ဒုးလၢ Middle East လၢအပူၤကွံာ်န့ၣ် တခါတခါအိၣ်ဒီးအမံၤလီၤနီၤ. တၢ်ဒုးဃုသီနီၤ Arab တၢ်ဒုး အဝဲဒၣ် Arab Spring တၢ်ဒုး ဒီးမနုၤမတၤန့ၣ်ဧါ ဒီးခဲခဲအံၤဒုးကဲကိးဝဲဒၣ်အမံၤလၢတၢ်ဒုး 12 သီ အဝံၤလံမ့ၢ် တဲဝဲဒၣ်အဃိန့ၣ် တၢ်ဒုး 12 သီန့ၣ်ဝံၤလံ. အဃိဒီးတၢ်ဒုး 12 သီခါအံၤန့ၣ်န့ၣ် အံၣ်စရ့လး ယါဝဲဒၣ် Iran န့ၣ် ခိၣ်နၢ်လွဲၤဖးရၤညါဒီး ခဲခဲန့ၣ် အယဲတလီၢ်တဂၤန့ၣ် အလဲၤအိၣ်ဖဲလဲၣ်မး ပှၤတသ့ၣ်ညါဘၣ်. မ့ၢ်ပှၤတသ့ၣ်ညါဘၣ်လၢပှၤတအဲၣ်ဒိးပာ်ဖျါ မ့မ့ၢ်အီၤန့ၣ် အသံလံအသ့ၣ်ညါဘၣ်မ့ၢ်နီၤ. သနာ်က့လၢ Supreme Leader န့ၣ် ခဲခဲန့ၣ် အလဲၤအိၣ်ဖဲလဲၣ်န့ၣ် ပှၤတသ့ၣ်ညါလီၤတံၢ်လီၤဆဲးဘၣ် လီၤမၢ်တဘျုးသီလံတဲဝဲဒၣ်. ဒီးလီၤမၢ်ဝဲဒၣ်လၢစးထီၣ်လၢ တၢ်ဒုးကဲထီၣ်သးလံန့ၣ်မ့ၢ်နီၤ. အဃိန့ၣ် ဒုးတၢ်အီၤဒုးတုၤဝဲဒၣ် 12 သီ ဒီး တဲဝဲဒၣ်လၢခဲခဲအံၤဒုးဒီး ခီဖျိသးလၢ ceasefire မ့ၢ်ဧါ ပှၤတခးလီၤပှၤသးလၢၤဘၣ်အဃိန့ၣ်ဒီး Iran နာ်က့ဒီး က့ၤလၢတၢ်လီၢ်တၢ်ကျဲကဘၣ်ဘှီထီၣ်မနုၤမတၤဒီး Russia မၤမ့ၢ်နီၤ. Russia မၤစၢၤအီၤလၢကဘၣ်ဘှီထီၣ်မနုၤမတၤ ပှၤကမျၢၢ်ဖိထံဖိကီၢ်ဖိဟံၣ်ဃီဟးဂီၤန့ၣ် အန့ၣ်ခီဒီး Russia မၤစၢၤအီၤ ဒီးခဲခဲအံၤဒီး အဝဲသ့ၣ်က့ၤပာ်ထီၣ်က့ၤဝဲဒၣ်အသုးခိၣ်သုးနၢ်အပှၤစဲအ့ၣ်ဖိသ့ၣ်တဖၣ်န့ၣ်လၢအသီ ဒီးကဆဲးလဲၤကဒီးအတၢ်ဖံးတၢ်မၤန့ၣ်လီၤ. ဒီးလၢကဆဲးလဲၤဝဲဒၣ်တၢ်ဖံးတၢ်မၤန့ၣ် ခဲခဲန့ၣ် အဝဲသ့ၣ်ဃ့ဝဲထီၣ်စ့ၢ်ကီးဝဲဒၣ်လၢတီၣ်ထီၣ်ဝဲဒၣ်လၢ အပဒိၣ်ပပှၢ်န့ၣ် ကမၤတၢ်မနုၤလဲၣ် တဲဝဲဒၣ်လၢ အကထုးဟးထီၣ်ကွံာ်သးလၢ NPT ဒ်သိးပတဲန့ၣ်မူတကိးသ့ၣ်နီၤ. ဒီးကထုးဝဲဒၣ်အဂီၢ်န့ၣ် ကဘၣ်မ့ၢ်လၢကိးဂၤဒဲးဘၣ်သူၣ်ဘၣ်သးနီၤ. ပတုၤလၢအခိၣ်ဒိၣ်ကတၢၢ် Supreme Leader ဂၤန့ၣ် မ့ၢ်ဘၣ်သးစ့ၢ်ကီးန့ၣ် အဝဲသ့ၣ်ကထုးဟးထီၣ်ကွံာ်အသးလီၤ. တပာ်ဖှိၣ်သးလၢဘၣ်ဃးလၢတၢ်ဖီၣ်ဃံးဝဲဒၣ်ပှၤတ့ထီၣ်ဝဲဒၣ် nuclear NPT ဟဲန့ၣ်အကျါလၢၤဘၣ်. ဒီးအါန့ၢ်န့ၣ် တမၤသကိးတၢ်ဒီး IAEA လၢၤဘၣ်. တဲဝဲဒၣ်သးတနာ်အီၣ်ဝဲဒၣ် IAEA လၢၤဘၣ်. ဒီးခဲခဲအံၤန့ၣ် IAEA တဲဝဲဒၣ်သးအဲၣ်ဒိးလဲၤဆဲးကွၢ်ဝဲဒၣ်န nuclear တၢ်လီၢ် ဒီးကဲတဲဘၣ်သးလၢန nuclear လၢနလဲၤစံၣ်ကၠီၤဟဲန့ၣ် လဲၤပာ်ဖဲလဲၣ် မ့ၢ်အပူၤဖျဲးယၣ် မ့ၢ်အစံးယၣ်နီၤ မနုၤမတၤမ့ၢ်နီၤ. တဲဝဲ no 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 သးဟ့ၣ်နၤဘၣ် သးတတဲဘၣ်နၤဘၣ်. သးမ့ၢ်တဲဘၣ်နၤ နမ့ၢ်သ့ၣ်ညါဘျီဒုန့ၣ် အမဲရကၤသ့ၣ်ညါလီၤ အံၣ်စရ့လးသ့ၣ်ညါလီၤ. ဒီး Iran တဲဝဲဒၣ် ယတတဲဘၣ်နၤဘၣ်မ့ၢ်နီၤ အဃိန့ၣ် ယတနာ်အီၣ်နၤလၢၤဘၣ်. လၢညါယနာ်အီၣ်နၤအဃိန့ၣ်ဒီး မနုၤမတၤမ့ၢ်ဧါ ဒီးတုၤလၢပှၤဟဲမၤယဲန့ၣ် တတဲအနီတမံၤစ့ၢ်ကီးဘၣ်အဃိန့ၣ် အဝဲဒၣ် သးတကပတုာ်မၤသကိးက့ၤတၢ်ဒီး IAEA စံးဒ်န့ၣ်ဒီး အဝဲန့ၣ်မ့ၢ်တၢ်လၢအလီၤဘၣ်ယိၣ်ဒိၣ်န့ၢ်အလီၢ်ဒီး ဖဲလၢ IAEA ဆဲးကွၢ်သ့ မၤကွၢ်သ့ ဖၢမုၢ်န့ၣ်ဘၣ်န့ၣ် ပှၤပျံၤတၢ်ဒီဒူၣ်ဒီထၢလၢပှၤတအဲၣ်ဒိးဝဲဒၣ်လၢ Iran န့ၣ် ကပၢဘၣ်ဝဲဒၣ် nuclear ဘၣ်နီၤ. အန့ၣ်ဘၣ်န့ၣ် ပှၤလဲၤဆဲးကွၢ်ဒုးကျိၤဒုးကျိၤလီၤနီၤ. ပှၤစံးကွၢ်ပှၤကွၢ်ဟုၣ်အခီၣ်ခါဖျါရှဲရှဲပျီပျီလီၤ. ဒီးလၢအဝဲမ့ၢ်တမၤလၢၤဘၣ်ဘျီဒုး မၤခူသူၣ်အီၣ်ခူသူၣ်ဘျီဒုး ခဲကတၢ်တၢခံသၢ တၢ်သဲတၢ Iran အ nuclear အိၣ်တဘျီဃီအဖျၢၣ်တကယၤဒုးဒီးဘၣ်နီၤန့ၣ် ဘၣ်မနုၤဃိလဲၣ် တၢ်လၢအဝဲ Iran ကီၢ်တဘ့ၣ်ဒီး Iran ကီၢ်တဘ့ၣ်ဒီး North Korea ကီၢ်တဘ့ၣ်န့ၣ်န့ၣ် တၢ်တြီတ့ၢ်တ့ၢ်လီၤ. ဘၣ်မနုၤလဲၣ် ပှၤခံဂၤန့ၣ် ပှၤတဂၤဒၣ်ဘၣ်မ့ၢ်နီၤ. အတအိၣ်ဘၣ်န့ၣ်ဂ့ၤ အမ့ၢ်အိၣ်ဘျီဒုန့ၣ် ပှၤဃးပှၤတၢ်အိၣ်ဟီဒုန့ၣ် မၤသးကိးညါဒံး ပှၤထံသူၣ်ထံသးန့ၣ် လၢဒိၣ်ပတဲမးလၢ အၢဒိၣ်မးမ့ၢ်နီၤ. ဒီးဒ်သိး North Korea န့ၣ်နီၤ Kim Jong Un န့ၣ်န့ၣ် အအၢနီၤ ပှၤတဲတအိၣ်ဘၣ်န့ၣ်ဂ့ၤတၢ်လီၤ. ဘၣ်ဆၣ်သနာ်က့ North Korea မးတခဲဘၣ် အတ့ထီၣ်ဝဲဒၣ် မးတစ့ၣ်ဝဲစါပှၤနီတဂၤဘၣ်. ဒီးခဲခဲအကွၢ်ဝဲဒၣ်အဒိလၢအမဲရကၤလဲၤခးဝဲဒၣ် Iran န့ၣ် အဝဲကွၢ်ဒၣ်န့ၣ် ခီၣ်ထံးခါဆိကမိၣ်တၢ်လဲၤဖးယံၤအီၤ အီထံၣ်ဘၣ်ဝဲဒၣ်အမဲရကၤမၤဝဲဒၣ်ကဲကဲလီၤ. လၢအဂီၢ်န့ၣ် သးဝဲသးတၢ်အိၣ်အဖျၢၣ်ကွံာ်ဒုး လီၤဂာ်ဒ်သိးလၢအသးကလၢၤထီၣ်ကမ့ၢ်နီၤ. ခဲခဲအဝဲကွၢ်ဝဲဒၣ်တၢ်ကဲထီၣ်သးလၢ Iran ခဲန့ၣ် အဝဲဟံးဝဲဒၣ်လၢတၢ်မၤလိလၢအဂီၢ် အတခါ ဒီး ဒ်လဲၣ်ဒ်လဲၣ်အီၤဒုးဒီး ဒ်သိးပတဲန့ၣ်နီၤ IAEA အီၤဒုးတဲဝဲဒၣ်လၢ ခဲခဲအီၤဒုးသးတန့ၢ်တၢ်ခွဲးတၢ်ယာ်လၢ Iran ကလဲၤဒုးဆဲးကွၢ်ဝဲဘၣ်အဃိနီၤ အဝဲန့ၣ်က့သးတသ့ၣ်ညါအါထီၣ်လၢတၢ်ဂ့ၢ်တၢ်ကျိၤလၢနီတမံၤဘၣ်. ဖဲလၢ the last အကတၢၢ်လၢအမၤန့ၢ်ဝဲဟီဒုန့ၣ် တဲဝဲဒၣ်လၢဟးဂီၤဖးနးညါ ဒီးမ့ၢ်ဟးဂီၤဆံးအါလဲၣ်ဟီဒုန့ၣ် တသ့ၣ်ညါဘၣ်. ဒီးသ့ၣ်ညါဝဲဒၣ်တုၤဖဲလၢ အဝဲဒၣ် nuclear အသဟီၣ်သ့ၣ်တဖၣ်န့ၣ်ဒုး တဟးထီၣ်ဘၣ် ကဲန့ၣ်လီၤ. ဒီးလၢတၢ်စံၣ်ကၠီၤဝဲဒၣ် အမျးကယၤ 80 တခါန့ၣ်ဟီဒုန့ၣ် မ့ၢ်အလဲၤပာ်ဖဲလဲၣ်ဟီဒုန့ၣ် သးတသ့ၣ်ညါစ့ၢ်ကီးဘၣ်. ဒီးအဲၣ်ဒိးသ့ၣ်ညါဝဲနာ်က့န့ၣ် အဝဲဒၣ် Iran တတဲပၠးလၢၤဘၣ်. ဒီး Iran န့ၣ်ခဲခဲန့ၣ် တီထီၣ်ခိၣ်တီထီၣ်နၢ်လၢအသီဒီးတဲဝဲဒၣ်လၢ ဆူမဲာ်ညါန့ၣ် တမၤသကိးတၢ်ဒီး IAEA လၢၤက့ဘၣ်. ဒီးတဲဝဲဒၣ်လၢ အဝဲဒၣ် အဝဲသ့ၣ် nuclear project န့ၣ် ကဆဲးလဲၤသးဆူမဲာ်ညါန့ၣ်လီၤ. ဒီးပမ့ၢ်တဲလၢ nuclear project production အီၤဒုန့ၣ် မ့ၢ်အကတ့ nuclear ခိၣ်သၣ်ဃံဧါ. အတတ့ဘၣ်ဟီန့ၣ် ပတသ့ၣ်ညါဘၣ် ဘၣ်မနုၤလၢအကစၢ်ဟီဒ်န့ၣ် တဲဝဲဒၣ်လၢသးတတ့ဝဲဒၣ် nuclear ခိၣ်သးဃံဘၣ် ဒီးတဲဝဲဒၣ်ထီဘိန့ၣ်လၢ သးမၤ research မ့ၢ်သးမၤလၢ energy ဧါ ဘၣ်ဆၣ်သနာ်က့ဒီး နလဲၤနာ်အီၣ်ဘူၣ် နနာ်အီၣ်တဘူၣ်ဘၣ် တၢ်လၢ Iran န့ၣ်နီၤ သနာ်က့လၢအဝဲ ဖဲလၢပှၤဆဲးကွၢ်သ့ဖၢမုၢ်ဒီး ပှၤသ့ၣ်ညါအပတီၢ်ထဲထဲန့ၣ်ဒီး ပှၤမၤအီၤ ဒီးကဲထီၣ်တၢ်ဒုးခဲဆူမဲာ်ညါ အဝဲမ့ၢ်တမၤသကိးဒီးပှၤကညီနီတဂၤလၢၤဘၣ်ဒီး အမ့ၢ်မၤခူသူၣ်ခူလံာ်ဝဲတဂၤန့ၣ်ဒီး တၢ်ဘၣ်ယိၣ်အိၣ်ဒိၣ်မးနီၤ အမ့ၢ်တ့ဝဲနာ်က့ဒီး ကတဲဝဲဒၣ်လၢသးတတ့ဘၣ် ဒီးတၢ်တခံသၢတၢ်သီၣ်တုၤလၢအတၢ်အိၣ်အဖျၢၣ်တကယၤလံဒီး ခးပှၤကညီလီၤတကမၣ်ကၠီၣ်ဘျီဒုးနီၤ အဝဲအံၤလၢတၢ်မၤသး Middle East မ့ၢ်နီၤ တမူတကိးသ့ၣ် ပတဲဘၣ်သးတၢ်ပိာ်ထွဲတစဲးတမှဲ အဃိန့ၣ်ဒီး it take time နီၤ ပဘၣ်ဟ့ၣ်တၢ်ဆၢကတီၢ်တစဲးဖိလၢ အဝဲဒၣ်ပှၤမၤတၢ်ကစီၣ်မ့ၢ်ဂ့ၤ ပှၤဃုသ့ၣ်ညါတၢ်မ့ၢ်ဂ့ၤ ပှၤမၤ assessment မ့ၢ်ဂ့ၤဒီး ဘၣ်သးသ့ၣ်ညါဒုးဟီဒုးဒီး ပကဟဲတဲလိာ်သးနီၤ မ့ၢ်ဟးဂီၤပှဲၤမနုၤယၤလဲၣ် မ့ၢ်ပတလိၣ်တဲလၢၤဘၣ်ဟး leave ကွံာ်ဝဲဒၣ်တၢ်ကစီၣ်တခါအံၤဒီး ပကတဲတၢ်ကစီၣ်လၢအဂၤလီၤဃီ ဘၣ်မနုၤအဃိလဲၣ် တၢ်အလီၤဆိကမိၣ်ယဲ အလီၤစ့ၣ်မုာ်စၢ်က့မ့ၢ်နီၤ ဒီးခဲကအု ပကထံၣ်လိာ်သးလၢတၢ်ကစီၣ်ခံဘိတဘိ ပှၤလၢအကနၣ်မ့ၢ်မုာ်ဒီးကနၣ် ကနၣ်မ့ၢ်တမုာ်တလိၣ် ဝဲနုာ်ဘၣ်နီၤ အဝဲဟးထီၣ်သ့လီၤ ခဲကအုန့ၣ် ယကတဲဝဲဒၣ်တစဲးဖိနီၤ ပကက့ၤကဒါလၢတၢ်ဒုးတၢ်ယၤဂ့ၢ်လၢ Gaza ပူၤတစဲးဖိ ဘၣ်မနုၤအဃိလဲၣ် ခဲကဲဒုး အံၣ်စရ့လးဒီး Iran န့ၣ် ပတုာ်တၢ်ခးဒီးအဝဲ တၢ်ဒုးက့ၤဆူၣ်ထီၣ်ဒါက့ၤဝဲဒၣ်ဆူ Gaza အပူၤ IDF သုးသ့ၣ်တဖၣ်န့ၣ် ဒီး IDF အသုး အံၣ်စရ့လးအသုးလဲၤသံဝဲဒၣ်လၢ Gaza ပူၤနွံဂၤ ဒီးလၢတနံၤညါအံၤ တဲဝဲဒၣ်လၢ Iran ဖီၣ်န့ၢ်ဝဲဒၣ် Mossad နီၤ လၢအကဲဝဲဒၣ်အံၣ်စရ့လးအတၢ်မဲာ်ချံန့ၣ် အဂၤနွံကယၤ ဒီးဘျးသံဝဲဒၣ်ကိးန့ၣ်သၢဂၤ ဒီးပကထံၣ်လိာ်သးလၢဟဲကအုတၢ်ကစီၣ်အပူၤ ပကတဲလိာ်သးမ့ၢ်နီၤ ကဲတဟါညါဒီးတဘိညါဒီးပကတဲဘၣ်စၢၤပှဲၤနီၤ ဟါလၢဂ့ၤနၤလၢဂ့ၤ